ပဝဲဘၣ်ပူၤဖျဲးထီၣ်မူခိၣ်လၢစီၤပၤတကး ပမ့ၢ်ပၢ်လၢဘီယွၤ နကလုၢ်ကထါစီဆှံလၢပသးတီသ့ၣ်တဖၣ် ပမ့ၢ်ဒၣ်ဝဲတၢ်အဲၣ်ခီဖျိဘၣ်လၢနၤ ဒီးကကဲထီၣ်အဂံၢ်အဘါတၢ်မနုၤလၢယဖိခွါဖိလၢလၢဘီယွၤအဂီၢ်ကိးဂၤဒဲးအဂီၢ် တၢ်ဧၢ ပဒိလီၤအါလီၤပတၢ်ဆၢကတီၢ် ဒီးပတၢ်ဘၣ်ဆၢကတီၢ်လၢလၢနစုပူၤလီၤ. အၢ ဘၣ်ဆိၣ်ဘၣ်သကိးလၢမူခိၣ်လၢပှၤဒ်တၢ်ဘၣ်သး ပဃ့ဒီးပစံးဘျုးနၤခီဖျိနဖိခွါသးဘိကစၢ်ယ့ၣ်ၡူးခရံာ်အမံၤ ပကစၢ်ပၢ်လၢမူခိၣ်ယွၤကစၢ်. အၤမ့ၣ်. ယဆိကမိၣ်လၢဘှံးနံၤနီတဘျီဘၣ်, နာ်က့န့ၣ် ဘၣ်မနုၤလဲၣ်န့ၣ် အိၣ်လၢ ပထံလီၢ်ကီၢ်ပူၤန့ၣ် မ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. ဒ်သိးဟံၣ်ဃီသ့ၣ်တဖၣ်မ့ၢ်တၢ်အီၣ်တၢ်အီ တၢ်ကူတၢ်ကၤစးစးယၤယၤန့ၣ် လီၤဘျုးလီၤကၤဝဲဒိၣ်မးန့ၣ်လီၤ. အဃိသတးန့ၣ် ယဟဲအိၣ်ဘၣ်လၢအဖးမးန့ၣ်နာ်က့ မူဘၣ်ယၤမ့ၢ်နီၤ ယသးမံလီၤန့ၣ် ယဆိကမိၣ်လၢယပှ့ၤက့ၤဘၣ်နာ်က့န့ၣ် ယဖိမုၣ်သ့ၣ်တဖၣ်န့ၣ်လီၤ. အဝဲအိၣ်ဖဲအံၤဒီး အဝဲလီၢ်ကီၢ်ဟံၣ်ဒီး ယတဲအီၤဖိမုၣ်ဧၢ နလီၢ်ကီၢ်ဟံၣ်မ့ၢ်ဒီး ပမၤကန့ၢ်က့ၤဧါနီၤ ကျိၣ်ကစ့တအိၣ်ဘၣ်မး ယတဲအီၤ နာ်က့ နမ့ၢ်လီၢ်ကီၢ်ဟံၣ်မး ဃ့တၢ်ဆူကစၢ်ယွၤအိၣ်မး ကစၢ်မ့ၢ်ဘၣ်ကစၢ်ယွၤသးဒီး ကစၢ်ယွၤကဟ့ၣ်နၤမးနီၤ. ပစုလၢလီၤထီၣ်ထီ, ပဟ့ၣ်တၢ်လၤကပီၤ, တုၤလိာ်ဘၣ်ပတၢ်စံးဘျုးနၤ, ဘၣ်မုၢ်နံၤတဖၣ်, နဆှၢခီဖျိပှၤ လၢပှဲၤဝဲဒီး နဘျုးနဖှီၣ် ပတစံးဘျုးနၤ, အိၣ်ကသ့ဒံးဧါ, လၢသးဒီးပစံးဘျုးက့ၤနၤ, ဟါလ့လူယၤ, ပကနၣ်, ဟါလ့လူယၤ, စံးဘျုးနၤ, ဟါလ့လူယၤ, ကသးဝံၣ်စံးဘၣ်တၢ်လၢမံၤ, တၢ်ဒိၣ်ဘၣ် စံးဘျုးနၤ. စုနလီၤထီၣ်ထီ, ပဟ့ၣ်တၢ်လၤကပီၤ, တုၤလိာ်ဘၣ်ပတၢ်စံးဘျုးနၤ. ဘၣ်မုၢ်နံၤတဖၣ်, နဆှၢခီဖျိပှၤ လၢပှဲၤဝဲဒီး နဘျုးနဖှီၣ် ပတစံးဘျုးနၤ, အိၣ်ကသ့ဒံးဧါ, လၢသးဒီးပစံးဘျုးက့ၤနၤ, ဟါလ့လူယၤ, ပကနၣ်, ဟါလ့လူယၤ, စံးဘျုးနၤ, ဟါလ့လူယၤ, ကသးဝံၣ်စံးဘၣ်တၢ်လၢမံၤ, တၢ်ဒိၣ်ဘၣ် စံးဘျုးနၤ, ဟါလ့လူယၤ, ပကနၣ်, ဟါလ့လူယၤ, စံးဘျုးနၤ, ဟါလ့လူယၤ, ကသးဝံၣ်စံးဘၣ်တၢ်လၢမံၤ, တၢ်ဒိၣ်ဘၣ် စံးဘျုးနၤ. ယဲန့ၣ် ယမ့ၢ်လဲၤလၢ ဟံၣ် ယမ့ၢ်ထံၣ်ဘၣ်ပှၤကညီဟံၣ်အသီန့ၣ် ယသးခုစၢၤဒိၣ်မး, ဘၣ်မနုၤဃိလဲၣ်ယၤန့ၣ် ယကဲပှၤကညီလၢဟံၣ်တအိၣ်ဘၣ်, ယကဲ homeless န့ၣ်, အဝဲယအိၣ်လၢဘဲကျိးန့ၣ် ယအိၣ်လၢလံာ်စီဆှံကၠိန့ၣ် ယအိၣ်လၢလံာ်စီဆှံကၠိတၢ်သူၣ်ထီၣ်န့ၣ်, ယဟဲက့ၤအိၣ်လၢ Canada န့ၣ် ယအိၣ်ဒီးယသရၣ်မုၣ်ကလၤဝါမုၣ်တဘျီဘျီ ယဒ့မုၣ်ခဲအံၤအမၤဝဲ apartment အိၣ်အဃိ ယလဲၤအိၣ်ဒီးအီၤ ယမ့ၢ်ဟဲလၢအမဲရကၤန့ၣ် ယဟဲအိၣ်ဒီးနီၢ်သီဟံၣ်ဖိဃီဖိ, ယဟးဝ့ၤဟးဝီၤ ယဟးအိၣ်လၢပှၤဟံၣ်လီၤ, ယဟံၣ်တအိၣ်ဘၣ်. ယဟးပိာ်မူထူခံလၢညါဟါန့ၣ် အဝဲ ယပလၢၢ်ဘၣ်ဒ်သိး ပှၤပာ်ယၤဒ်သိးတကးဖိ မူထူအတကးဘၣ်, ပှၤမၤဝဲဒၣ်လီၤ ယလဲၤတတီၤတတီၤ ပှၤမၤန့ၢ်အလီၤမံဖိ လၢအခါဒၣ်န့ၣ် ပှၤဒါလီၤချီၣ်ဒီးခိၣ်တခၢၣ်ဒီးယၤ ယဂီၤန့ၣ် မူထူအမံလၢကတဲာ်လိၤလၢ အဝဲကိးတီၤဒဲးဃၣ်ဃၣ်လီၤ. ဒီးယသးခုစံးဘျုးယွၤလီၤ. ယသးခုဒိၣ်မးဖဲပထံၣ်ဘၣ် လီၤဆီဒၣ်ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးဟံၣ်ဃီလီၤ. မ့ၢ်တၢ်သးခုလၢပဂီၢ်ဒိၣ်မးလီၤ. နာ်က့န့ၣ် တနံၤညါအံၤန့ၣ် ပကမၤလိသကိးကစၢ်ယွၤကလုၢ်ကထါလၢ သူၣ်ဟံၣ်နီၤ, လၢကစၢ်ယ့ၣ်ၡူးခရံာ်တဲဘၣ်ဃးလၢသူၣ်ဟံၣ်, သူၣ်ဟံၣ်လၢလၢၢ်ခိၣ် ဒီးသူၣ်ဟံၣ်လၢမဲာ်ခိၣ်တၢ်လီၤဆီလီၤ. မးသဲအဆၢဒိၣ် 7 ဆၢဖိ 24 တုၤလၢအကတၢၢ်န့ၣ် တဲဝဲဒၣ်, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢ ပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ပှၤလၢအဒိကနၣ်ကစၢ်ယ့ၣ်ၡူးခရံာ်အကလုၢ်ကထါဒီးတိၢ်န့ၢ်ဝဲ, မၤပိာ်ဝဲအခံတဖၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် သးကဒိလီၤအီၤလၢ ပှၤလၢအသူၣ်ဟံၣ်လၢလၢၢ်ခိၣ်လီၤ. ဒီးတၢ်ဟဲဆူ ဒီးထံၣ်လုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. လၢၢ်ခိၣ်လၢ တၢ်သူအီၤဖဲအံၤန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လီၤ. ပတၢ်အိၣ်မူန့ၣ် တၢ်နာ်န့ၣ် မ့ၢ်သူၣ်လီၤသးလၢကစၢ်ယ့ၣ်ၡူးခရံာ်အပူၤဒီး ပအိၣ်မူန့ၣ်ဂၢၢ်ကျၢၤဝဲဒၣ်လီၤ. ကလံၤမုၢ်ဟဲ တၢ်ဆူးတၢ်ဆါဟဲ တၢ်ကလုာ်ကလုာ်ဘၣ်ပှၤနာ်က့န့ၣ် ပမ့ၢ်အိၣ်လၢကစၢ်ယ့ၣ်ၡူးခရံာ်အပူၤဒီး ပတၢ်အိၣ်မူန့ၣ် ဂၢၢ်ကျၢၤဝဲဒၣ်န့ၣ်လီၤ. ဒီးပှၤလၢအနၢ်ဟူယကလုၢ်ကထါအံၤ ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲဆူ ဒီးထံၣ်လုၢ်ဘၢတၢ် ဒီးကလံၤအူဘၣ်တၢ်, ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်ဒီး လီၤပှီၢ်ကွံာ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ပှၤလၢအနၢ်ဟူကစၢ်ယ့ၣ်ၡူးခရံာ်ကလုၢ်ကထါနာ်က့ တအိၣ်မူထွဲဘၣ်သ့ၣ်တဖၣ်န့ၣ် ဘၣ်တၢ်ဒိလီၤအီၤလၢ အသူၣ်လီၤအဟံၣ်လၢမဲာ်ခိၣ်လီၤ. တၢ်လၢမဲာ်ခိၣ်ဒီးလၢၢ်ခိၣ်န့ၣ် ပမ့ၢ်တဲမဲာ် sense န့ၣ် ပသ့ၣ်ညါကိးဂၤဒဲးလီၤ အလီၤဆီဒ်လဲၣ်. လၢၢ်အီၤဒ်န့ၣ် တၢ်ဂၢၢ်တၢ်ကျၢၤ rock, တၢ်ဂၢၢ်တၢ်ကျၢၤ. ဖဲယဲန့ၣ် ယအိၣ်လၢ ဒ်သိးယတဲသိးန့ၣ် ယအိၣ်လၢ ဘဲကျိး ယက့ၤသိးဝဲဒၣ်လၢလံာ်စီဆှံကၠိ ဝံၤဒီးတၢ်ကိၢ်ခါန့ၣ် လါအ့ဖြ့ၣ်န့ၣ် ယလဲၤဟးပိာ်ယဝၤအခံလၢ ပှၤကညီကီၢ်လၢသုးက့ယဲၢ် ဒီး လါမ့ၤန့ၣ် ယဟဲက့ၤလၢ Canada လီၤ. ယဟဲက့ၤအိၣ် Canada 4 လါဝံၤ ယက့ၤဒီးလီၤ. ယမၤဒ်န့ၣ်ကိးနံၤဒဲးဃၣ်ဃၣ်လီၤမး. နာ်က့ခဲအံၤယဟဲက့ၤထီၣ်ကၠိအဃိ ယဟဲက့ၤအိၣ်. ဒီးဖဲယလဲၤလၢပှၤကညီကီၢ်န့ၣ် ယထံၣ်တၢ်လီၤဆီဘၣ်ဃးလၢမဲာ်ဒီးလၢၢ်, ယအဲၣ်ဒိးတဲခံခါဖိန့ၣ် ဖဲပလဲၤတုၤလၢ မဲာ်နုၢ်ထၣ်န့ၣ် တၢ်လီၢ်ပှၤကိးဝဲလၢမဲာ်နုၢ်ထၣ်လၢသုးက့ယဲၢ်န့ၣ်, နလဲၤတုၤလီၤချံပတုာ်ဘျီဟီန့ၣ် နဟးထီၣ်ဘျီဟီန့ၣ် မဲာ်လဲၤလဲၤလီၤ. နအါထီၣ်လၢကီၢ်ပူၤအမဲာ်နုာ်လၢကီၢ်ပူၤ, ကျိးထီၣ်မဲာ်ချံနာ်က့ မဲာ်န့ၣ် ဒ်ဝံၤဒ်ဝီၤ မဲာ်န့ၣ်ဒ်ထီၣ်ဘိလီၤ. တၢ်လီၢ်ဖိတခါန့ၣ် ပှၤကိးလၢမဲာ်နုၢ်ထၣ်န့ၣ် အခီပညီဆိကမိၣ်မဲာ်နုာ်လၢပှၤပူၤဘၣ်သ့ၣ်ညါ, အဆိကမိၣ်ကဘၣ်မ့ၢ်ဒ်လဲၣ်သ့ၣ်ညါ. ဒီးယဒိးမဲာ်ဒိးလံလၢက့ ယမဲာ်န့ၣ်ဟဲကးဖဲအံၤ ဟဲကးလၢကီၢ်ပူၤဟဲကး မဲာ်န့ၣ်မ့ၢ်တၢ်လၢအကဒံကဒါယူၤဒံဝ့ၤဒံဝီၤန့ၣ် ပကလၢာ်ဘၣ်ဒ်န့ၣ်, ဒီးလၢပလဲၤတဆီတဆီတုၤလၢစီၤမုၢ်ပျီယဲၢ်မုၢ်ပျီန့ၣ်, ပထံၣ်ဘၣ်လၢၢ်တဖျၢၣ်တဖျၢၣ်န့ၣ် ဒိၣ်န့ၢ်တဖျၢၣ်န့ၣ်ဒိၣ်ဒီး လၢၢ်ဖးဒိၣ်ကံနီၤ, ဒ်သိးလၢ Georgia ပလဲၤဟးလၢအဝဲ Stone Mountain န့ၣ် အကဲလၢၢ်ဖးဒိၣ်စ့ၢ်ကီးလီၤ. လၢၢ်သ့ၣ်တဖၣ်န့ၣ် အဝဲသ့ၣ်လၢပှၤစီၤမုၢ်ပျီယဲၢ်မုၢ်ပျီဆၢန့ၣ် ကဲဝဲလၢတနီၤနီၤန့ၣ် အဒိၣ်ထီၣ်မး, မ့ၢ်မ့ၢ်ဆံးအတီဆံးအတသ့ၣ်ညါဘၣ် သ့ၣ်သ့ၣ်ကဒိၣ်ထီၣ်, အဒိၣ်ထီၣ်အဃိန့ၣ် ကလံၤအူထဲလဲၣ်အူ, ကလံၤမုၢ်လီၤထဲလဲၣ်လီၤ လၢၢ်သ့ၣ်တဖၣ်န့ၣ် အိၣ်ဂၢၢ်ဂၢၢ်ကျၢၤကျၢၤ, လၢၢ်သ့ၣ်တဖၣ်န့ၣ် တဟူးတဝးဘၣ်. အဃိဒီးပတၢ်အိၣ်မူန့ၣ် ဒ်န့ၣ်အသိးစ့ၢ်ကီးလီၤ. ပမ့ၢ်အိၣ်မူလၢ တၢ်နာ်ကစၢ်ယွၤ, တၢ်အဲၣ်ကစၢ်ယွၤ, တၢ်အဲၣ်ပှၤလၢပဃၢၤ, ဟ့ၣ်ညီတၢ်, သးကညီၤတၢ်, သးစူၤ, တစံၣ်ညီၣ်ပှၤဂၤဘၣ်, တဒုၣ်ဒွဲၣ်ပှၤဂၤဘၣ်, ပှၤလၢ လိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ပမၤစၢၤဒီး ပအိၣ်ဒီးတၢ်သးကဆှီ, တၢ်သးဃံလၤ, တၢ်အဲၣ်, တၢ်အဲၣ်ဒိးဟ့ၣ်ဂံၢ်ဘါပှၤ, သးလၢကစၢ်ယ့ၣ်ၡူးခရံာ် ပာ်ဖျါထီၣ် ဒီးတၢ်ဆီၣ်လီၤသး တၢ်အဲၣ်တၢ်ကွံသ့ၣ်တဖၣ်န့ၣ် မ့ၢ်အိၣ်သူၣ်လီၤသးလၢပပူၤလီၤတံၢ်လီၤဆဲးဒီး ပတၢ်အိၣ်မူန့ၣ်ကလီၤဒ်ပှၤလၢအသူၣ်ဟံၣ်လၢလၢၢ်ခိၣ်အသိးန့ၣ်လီၤ. မုၢ်ဒီးပှၤလၢဟံၣ်ဖိဃီဖိလၢအမ့ၢ်ဝဲဒၣ် ဖိမုၣ်နၤမိၢ် ဖိမုၣ်နၤပၢ် ဒီးအဖိလံၤဖိမုၣ်သ့ၣ်တဖၣ် အတၢ်ကွဲမုာ်က့ၤပှၤလၢဟံၣ် လၢမၤတၢ်စံးဘျုးစံးဖှိၣ်တၢ်ထီၣ်ပတြၢၤက့ၤနၤလၢ တနံၤညါအံၤအဂီၢ်လီၤ. အဃိန့ၣ် ပနၢ်ဟူသ့ဒ်ဟံၣ်တဖျၢၣ်အံၤန့ၣ် အဝဲသ့ၣ်မ့ၢ်တအိၣ်ဒီးတၢ်တီသူၣ်ပာ်သးလၢကပှ့ၤဟံၣ်ပှ့ၤဃီဘၣ်ဆၣ်သနာ်က့ ကစၢ်ယွၤမၤတၢ်ဒိၣ်စ့ၢ်ကီးလၢအဝဲသ့ၣ်အဂီၢ်, ဒီးကစၢ်ယွၤဆိၣ်ဂ့ၤစ့ၢ်ကီးဖိမုၣ်သ့ၣ်တဖၣ်လၢ ဖံးတၢ်မၤတၢ် ဒီးအဝဲသ့ၣ်ပှ့ၤဟံၣ်ပှ့ၤဃီ ဒီးပသ့ၣ်ညါလၢဖိမုၣ်သ့ၣ်တဖၣ်မ့ၢ်ပှၤလၢအနၢ်လိ တဘျီတခီၣ်ဖိမုၣ်ခံတဂၤအိၣ်သူၣ်ဃီ, ဒီးခဲအံၤမ့ၢ်လၢဝဲဒၣ်ထီၣ်ဟံၣ်ထီၣ်ဃီဒီးသုးလီၢ်သုးကျဲ, ဒီးဖိမုၣ်ဒိၣ်တဂၤဒီးမိၢ်ဒီးပၢ်ဒီးပုၢ်ဒီဝဲၢ်သ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီးကဘၣ်ဟံးထီၣ်က့ၤဖီၣ်ထီၣ်က့ၤမူဒါ ဒီးတၢ်ဖံးသကိးမၤသကိးလၢဟံၣ်တဖျၢၣ်အပူၤလီၤ. အဃိန့ၣ်ကစၢ်ယွၤဧၢ, နကဆိၣ်ဂ့ၤဟံၣ်တဖျၢၣ်အံၤဒ် နကလုၢ်ကထါတဲဘၣ်ပှၤလၢ ယွၤအတၢ်ဆိၣ်အၢန့ၣ်အိၣ်ဝဲလၢပှၤတီတလိၤဟံၣ်ပူၤလီၤ. မ့မ့ၢ်တဆိၣ်ဂ့ၤပှၤတီပှၤလိၤအိၣ်ဆူၣ်အလီၢ်လီၤ. အဃိန့ၣ် ပနာ်ကဘၣ်တၢ်လၢဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤ မ့ၢ်ပှၤဂ့ၤပှၤဝါပှၤတီပှၤလိၤ. အဃိန့ၣ် ကစၢ်ယွၤကဆိၣ်ဂ့ၤအဝဲသ့ၣ်ဟံၣ်တဖျၢၣ်အံၤ, ဒီးကယဲၢ်မ့ၢ်ပှၤလၢအဘၣ်ထွဲဒီးခဲလၢာ်လၢအဟံၣ်တဖျၢၣ်ပူၤ ကဘၣ်ဆိၣ်ဂ့ၤလၢတၢ်ဆိၣ်ဂ့ၤတမံၤဃီဒ် ပနၢ်ဟူသ့လံ ကစၢ်ယွၤကလုၢ်ကထါလၢပှၤတီပှၤလိၤကဘၣ်သူၣ်လီၤဟံၣ်ပူၤလၢ ကဘၣ်သူၣ်လီၤဟံၣ်ခီၣ်ထံးဒီးအိၣ်ဒီးလၢၢ်လီၤ. မ့မ့ၢ်ပှၤလၢတတီတလိၤန့ၣ် ကသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ကီတၢ်ခဲမ့ၢ်ဟဲဒီးကလီၤပှီၢ်လီၤ. ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကမၤဟးဂီၤမၤဟးဂီၤက့ၤပှၤတတီတလိၤသ့ၣ်တဖၣ်အိၣ်ဆူၣ်အလီၢ်လီၤ. အဃိန့ၣ် ကစၢ်ယွၤဧၢ, ပဆၢမုၢ်လၢ်စ့ၢ်ကီးလၢဟံၣ်တဖျၢၣ်လၢ ဘၣ်တၢ်သူၣ်လီၤလၢတၢ်လီၢ်ဖဲအံၤ ဟီၣ်ခိၣ်တကဝီၤလၢဘၣ်တၢ်ပှ့ၤဃုာ်ဒီးဟံၣ်တဖျၢၣ်န့ၣ် ကမ့ၢ်ဟီၣ်ခိၣ်လၢဘၣ်ဆိၣ်ဂ့ၤ, ဒီးပှၤလိၣ်ဟံၣ်လၢဟံၣ်ပူၤခဲလၢာ်ဘၣ်ဆိၣ်ဂ့ၤလၢတၢ်တမံၤဃီ, ဒီးအါန့ၢ်န့ၣ် ဒ်ဟံၣ်ဖိဃီဖိပာ်ဖျါတ့ၢ်ဝဲအသိးလီၤ. အိၣ်စ့ၢ်ကီးဒီးမိၢ်ပၢ်သ့ၣ်တဖၣ်ခံခီယၢ်ပၤလၢာ်, ဒီးဖိမုၣ်နၤမိၢ် ဖိမုၣ်နၤပၢ်အိၣ်ဒီးမိၢ်ပၢ်ခံခီယၢ်ပၤလၢာ်, ဒီးအိၣ်စ့ၢ်ကီးဒီးပုၢ်ဖိဝဲၢ်ဖိ အိၣ်စ့ၢ်ကီး. အဃိန့ၣ် ကစၢ်ယွၤကဆိၣ်ဂ့ၤအဝဲသ့ၣ်, မိၢ်ပၢ်လၢမံၤတုၤဘၣ်သီတီၢ်ကိးဂၤဒဲး ကစၢ်ယွၤကဆိၣ်ဂ့ၤအဝဲသ့ၣ်, ဒီးပုၢ်ဖိဝဲၢ်ဖိအဘူးတံၢ်ဆွေမျိုးခဲလၢာ်လၢအိၣ်လၢကီၢ်ပယီၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲပနၢ်ဟူ, ဒီးပသ့ၣ်ညါလီၤ. ဘၣ်ဆၣ်သနာ်က့ဒီးကစၢ်ယွၤဧၢ, လၢတၢ်ကီတၢ်ခဲ လၢတၢ်ကိၢ်တၢ်ဂီၤတၢ်နးတၢ်ဖှီၣ်ဆၢကတီၢ်န့ၣ် ကစၢ်ယွၤကဒုးပူၤဖျဲးအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိဘူးတံၢ်ဆွေမျိုး ဒ်တၢ်ယၢၤထီၣ်အီၤဒီးကဘါထုကဖၣ်လၢအဝဲသ့ၣ်အဂီၢ်အဃိန့ၣ် ပဆၢမုၢ်လၢ်စ့ၢ်ကီးလၢကစၢ်ယွၤကမၤတၢ်ဒိၣ်လၢ ဘူးတံၢ်ဆွေမျိုးသ့ၣ်တဖၣ်ခဲလၢာ်အဂီၢ်, ဒီးအါန့ၢ်န့ၣ် တခွါမုၣ်ဒီမုၣ်ဒီတခွါလၢအိၣ်လၢ Utah လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢ အဟံၣ်ဖိဃီဖိအဖိအမံၤတဂၤအံၤန့ၣ် ကစၢ်ယွၤကဆိၣ်ဂ့ၤအီၤ, ဒီးကစၢ်ယွၤကကတဲာ်ကတီၤစ့ၢ်ကီးတၢ်ဆိၣ်ဂ့ၤလၢ သပှၢ်မုၣ်တဂၤအံၤအဂီၢ်, ဒီးပဟဲလၢတၢ်လီၢ်ဝဲအံၤန့ၣ် ပသ့ၣ်ညါလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် မ့ၢ်တၢ်ကိၢ်တၢ်ဂီၤတၢ်ကီတၢ်ခဲဖးဒိၣ်တမံၤလၢပဂီၢ်လီၤ. အဃိန့ၣ် ဒ်အါဖိအါဒီးကဘၣ်သူၣ်ထီၣ်တၢ်အိၣ်မူသ့ၣ်တဖၣ်န့ၣ် တၢ်မၤစၢၤလၢ မ့ၢ်တအိၣ်ဘၣ်န့ၣ် ကကဲထီၣ်စ့ၢ်ကီးတၢ်ကီတၢ်ခဲလၢအဂီၢ်အဃိန့ၣ် ပဘါထုကဖၣ်စ့ၢ်ကီးလၢ သပှၢ်မုၣ်တဂၤအံၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်ယွၤဒီး ကစၢ်ယွၤကမၤတၢ်ဒိၣ်လၢအဂီၢ်ဒီး ကစၢ်ယွၤကမၤတၢ်လီၤလးလၢအဂီၢ်, ဒီးမ့ၢ်အိၣ်လၢပှၤဟံၣ်ဖိဃီဖိဘၣ်ဆၣ်နာ်က့ဒီး ဟံၣ်ဖိဃီဖိလၢအိၣ်ဝဲလၢအပူၤ ကသူၣ်ဂ့ၤသးဝါ ကတူၢ်လိာ်မုာ်အီၤပှဲၤဒီးမဲာ်နံၤနါဆၢ မၤစၢၤဒီးဆိၣ်ဂ့ၤတက့ၢ်. ဂၤစုာ်စုာ်, ဒီးကစၢ်ယွၤကဆိၣ်ဂ့ၤဘၣ်သု လၢလီၢ်ကျဲသနၢ်ဝဲ ဒီးပဝဲဒၣ်ကိးဂၤဒဲးလၢ ပဟဲတဟါညါအံၤ ကစၢ်ယွၤ ကိးဒုန့ၢ်ဘၣ်တၢ်လီၢ်ပှီၢ်နီၤ, ကစၢ်ယွၤကဆိၣ်ဂ့ၤဘၣ် ပဝဲဒၣ်ကိးဂၤဒဲးလၢလီၢ်ကျဲသနၢ်ဝဲ ဒီးစ့ၢ်ကီး ဟံၣ်ဖိဃီဖိ အိၣ်စ့ၢ်ကီးဒီးတၢ်အီၣ်တၢ်အီလၢနီၢ်ခိအဂီၢ် လၢဒီးသးအဂီၢ် အီၣ်ဝံၤလံ ဒီးပဟံးန့ၢ်အီၤသကိးနီၢ်ခိတၢ်အီၣ် ပသုတက့ၤကလီနီတဂၤတဂ့ၤမ့ၢ်နီၤ, ပနာ်လၢတၢ်အီၣ်ဒ့ဝံၤလီၤနီၤ, ကဲထီၣ်ဆူၣ်ချ့တၢ်တပၤ စံးဘၣ်သုကိးဂၤဒဲး က့ၤကလီနီတဂ့ၤနီၤ, ကစၢ်ယွၤဆိၣ်ဂ့ၤသု ကနၣ်စဲဃဲးလၢ ပမ့ၢ်တၢ်မူလီၤဆူနီၢ်န့ၣ်လီၤ. ဒီးဟံၣ်ဖိဃီဖိစ့ၢ်ကီးတၢ်ကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ် လၢနီၢ်ခိအဂီၢ် ကစၢ်ယွၤကဆိၣ်ဂ့ၤဒီးမၤစၢၤ ဆူဖိလၢကတဲာ်ကတီၤတၢ်အီၣ်တၢ်အီကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ, ဒီးအံၤန့ၣ်အသိးတၢ်လၢပကျဲးစၢးလၢဟံၣ်ဖိဃီဖိသ့ၣ်တဖၣ်စ့ၢ်ကီး တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ စးထီၣ်တဖၣ်အစးန့ၣ်တက့ၢ်. တဲနဝဲဒၣ်, တဲနဝဲဒၣ်, တဲနဝဲလီၤထူလီၤယိာ်, တကကဲနခ့နပှၤဒီး လူၤနသးလီၤထူလီၤယိာ်. ဒီးခဲကနံၣ်အံၤ, မ်ကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိၣ်, ဒီးသးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်အဲၣ်တၢ်ကွံ, အတၢ်ဃူတၢ်ဖိး, အတၢ်မုာ်တၢ်ခုၣ်, အတၢ်ဟ့ၣ်တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးတၢ်စိတၢ်ကမီၤတၢ်ဃူတၢ်ဖိး, ကပှဲၤလၢဟံၣ်ဖိဃီဖိဒူဖိထၢဖိအလိၤ, ဒီးပဝဲကိးဂၤဒဲးအလိၤခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. ဒီးပှဲၤလၢဝဲ တၢ်အီၣ်ပှဲၤလံကွံာ်လီၤ. ကိးမုၢ်ကရၢ တဆၢန့ၣ် ရဲၣ်လီၤသး ကဲကသူပြးမး နန့ၣ်ဘၣ်ပာ်လီၤဒိၣ်မိၢ်တၢ်အိၣ်ဖှိၣ်လီၤ. ဝဲကိးနွံဒီး ပကလဲၤဒီးဆူညါန့ၣ်လီၤ.